ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ်ကိးဂၤဒဲးတဟါဒုဒီး ကဟဲတဲနဲၣ်ကဒါသုလၢတၢ်လီၤပျံၤဖိတဖျၢၣ်နီၤ. တၢ်လီၤပျံၤဖိတဖျၢၣ်ဒုဒီး သုမ့ၢ်ကနၣ်ဒုဒီး တနီၤနီၤဒုကလီၤပျံၤနီၤ. ဒီးတနီၤနီၤဒုဘၣ်သ့ၣ်တလီၤပျံၤဘၣ်လၢအဂီၢ်ဒု, တလီၤပျံၤမ့ၢ်ဂ့ၤ တလီၤပျံၤမ့ၢ်ဂ့ၤဒုဒီး အိၣ်ဝဲဒၣ်လၢပှၤဒိကနၣ်တၢ်စုပူၤလီၤနီၤ. ဒီးခဲအံၤဒုဒီး ပကဒိကနၣ်သကိးဘၣ်နီၤ, လီၤပျံၤတလီၤပျံၤဒု, ဒီးပကလဲၤတၢ်လီၤပျံၤဖိတဖျၢၣ်အံၤနီၤ. လၢတဘျီအခါန့ၣ် ပှၤအိၣ်ဝဲဒၣ်တဂၤနီၤ, ပှၤတဂၤဒုအမံၤဝဲဒၣ်လၢကၠီၤမီၤလီၤ. ဒီးတၢ်တဲဒၣ်ကၠီၤမီၤတဂၤဒု အဝဲတဲလီၤအဂ့ၢ်နီၤ, လၢနီၢ်ဆံးဆံးခါလံ အဝဲမ့ၢ်ပှၤလၢအပျံၤတၢ်ဆူနီၤ. ဒီးဖဲအဝဲမ့ၢ်အိၣ်ဝဲဖဲ 5 နံၣ် 6 နံၣ်ဆၢကတီၢ်န့ၣ်သုနီၤ, ဒီးအဝဲဒုပျံၤတၢ်ဆူမး ဘၣ်ဃးတၢ်လီၤတၢ်နီၤ, တၢ်ဝံတၢ်ကလၤသ့ၣ်တဖၣ်န့ၣ်, ဒီးပှၤမ့ၢ်တဲအီၤန့ၣ်ဒု အဝဲပျံၤတၢ်ဒိၣ်မးလီၤနီၤ. ဒီးအဝဲမ့ၢ်လဲၤတၢ်တပူၤလၢ်လၢ်နီၤ, ဒီးပုၢ်ဝဲၢ်သ့ၣ်တဖၣ်န့ၣ်ဒု မ့ၢ်တဲအီၤ ဝ့ၢ်ကၠီၤမီၤဧၢ တၢ်ဟဲလူၤနၤလံနီၤ, ဒီးအဝဲဟဲက့ၤစံၣ်တဖိထီၣ်ဝဲဒၣ်လၢအဟံၣ်ပူၤနီၤ, ကသါဟုကသါဟဲနီၤ. ဒီးတဘျီတခီၣ်န့ၣ်နီၤ, အပုၢ်ဝဲၢ်သ့ၣ်တဖၣ်န့ၣ်ဒု သ့ၣ်ညါဝဲဒၣ်လၢ ကၠီၤမီၤဒီးပျံၤတၢ်ဆူၣ်အဃိနီၤ, ဒီးအဝဲမၤပျံၤတၢ်ကၠီၤမီၤန့ၣ်ထီဘိနီၤ. ဒီးဖဲလီၤဒု အမိၢ်ပၢ်သ့ၣ်တဖၣ်န့ၣ်ဒု အတၢ်အ့န့အီၤယံၤ, ဘၣ်မနုၤအဃိလဲၣ် ခီဖျိလၢကၠီၤမီၤတဂၤဒီးအပျံၤတၢ်နီၤ, ဒီးပှၤမၤပျံၤအီၤအဃိန့ၣ်ဒု, ဖဲလီၤဒုဒီးအမိၢ်ပၢ်သ့ၣ်တဖၣ်ဒီးအ့န့ဝဲဒၣ်အကၠီနီသ့ၣ်တဖၣ်လီၤနီၤ. ဒီးမ့ၢ်ကၠီၤမီၤတဂၤဒု အဝဲပျံၤတၢ်ဆူၣ်တလၢအဃိနီၤ, ဒီးအဝဲဒုတလဲၤတက့ၤဝဲနီတလိၣ်လိၣ်ဘၣ်. ဒီးပှၤလဲၤဝဲဒၣ်လၢပှၢ်ပူၤနီၤ, ပှၤဖိဒံဖိသၣ်သ့ၣ်တဖၣ်န့ၣ် လဲၤဃုခးအီၣ်ထိၣ်ဃုခးအီၣ်လံာ်လၢပှၢ်ပူၤသ့ၣ်မနုၤနီၤ, အဝဲတလဲၤဘၣ်နီၤ. အဝဲမ့ၢ်လဲၤန့ၣ်ဒု လဲၤဝဲဒၣ်လီၤအမိၢ်အပၢ်ပုၢ်ဝဲၢ်မ့ၢ်ပၢ်မးနီၤ, အဝဲလဲၤဝဲလီၤ. ဒီးဖဲန့ၣ်ကၠီၤမီၤတဂၤန့ၣ်ဒု အဝဲလဲၤခီဖျိဝဲတၢ်အိၣ်မူဒ်န့ၣ်နီၤ, ဒီးခီဖျိဝဲအနံၣ်အလါယံာ်ဘျီဒု ဖဲန့ၣ်ဒီး ကၠီၤမီၤန့ၣ်ဖိသၣ်ခွါညီက့လီၤ. တုၤမ့ၢ်လၢကၠီၤမီၤဖိသၣ်ခွါဘျီဒု ဖဲလီၤဒုအသကိးသ့ၣ်တဖၣ်နီၤ သ့ၣ်ညါလံ, သ့ၣ်ညါလၢကၠီၤမီၤမ့ၢ်ပှၤလၢအပျံၤတၢ်ဆူၣ်နီၤ, အပျံၤတဲပြဲၢ်ပျံၤတၢ်မုၢ်ဃၢ်တၢ်ဝံတၢ်ကလၤသ့ၣ်တဖၣ်နီၤ. ဘၣ်မနုၤအဃိလဲၣ် မ့ၢ်အသကိးလာ်န့ၣ်ဒု အပျံၤဒုပျံၤနီၤ, သနာ်က့တပျံၤဒ်သိးကၠီၤမီၤပျံၤဘၣ်နီၤ. မ့မ့ၢ်ကၠီၤမီၤတဂၤပျံၤတၢ်ဒု အဝဲတလၢခၢးတက့ၢ်နၤ. ဒီးဖဲလီၤဒု အသကိးသ့ၣ်တဖၣ်န့ၣ် ဟဲဝဲဒၣ်လၢအအိၣ်နီၤ. အသကိးသ့ၣ်တဖၣ်န့ၣ် ဟဲဟးလီၤဒု အတၢ်တဲပၠးန့ၢ်အီၤန့ၣ်နီၤ, တၢ်တဲအီၤ ဝ့ၢ်ကၠီၤမီၤ, ဒီးမ့ၢ်နပျံၤဒံးတၢ်ဝံတၢ်ကလၤတဲပြဲၢ်သ့ၣ်တဖၣ်န့ၣ်ဒံးဧါနီၤ. ဒီးဖဲလီၤဒု အဝဲတဲဝဲဒၣ်သကိးန့ၣ် အါတဲ, သုသံကွၢ်သ့ၣ် သုသံကွၢ်သုခိၣ်နူာ်အိၣ်ယၤတဲ. လီၤဒု ဖဲလီၤဒု အသကိးလာ်နီၤ တဲဝဲအီၤန့ၣ်, အါဒီးဘၣ်သးသ့ၣ်ညါယံာ်မးနီၤ, မ့ၢ်နပျံၤတၢ်ဒ်သိးလၢနီၢ်ဆံးဆံးခါယၤ. အါတဲ တဲပြဲၢ်ဒီးတဲ ပမ့ၢ်ထံၣ်ဒီးပပျံၤဝဲယၤတဲ သုဝဲသုတပျံၤအီၤ. အဝဲသံကွၢ်အသကိးသ့ၣ်တဖၣ်န့ၣ်, အသကိးသ့ၣ်တဖၣ်န့ၣ် တဲအီၤဒီးပပျံၤဝဲ. ဒီးဖဲလီၤဒု အသကိးဒု သ့ၣ်ညါလၢအီၤကၠီၤမီၤဒုပျံၤတၢ်ဒံးနီၤ. ဒီးဖဲလီၤဒု အသကိးန့ၣ်တဲအီၤလၢ နမ့ၢ်ပျံၤတၢ်ဒု သးကတဲပၠးန့ၢ်နၤနီၤ, တၢ်လၢတဲပြဲၢ်အိၣ်ဒၣ်အလီၢ်န့ၣ်ဖဲလဲၣ်န့ၣ်နီၤ. ဒီးဖဲလီၤဒု ကၠီၤမီၤဒု အဝဲပျံၤတၢ်ယံာ်နၤ, သနာ်က့ဒုဒီး အဝဲအဲၣ်ဒိးနၢ်ဟူယံာ်နီၤ. ဒီးဖဲလီၤဒု အဝဲတဲသကိးန့ၣ်နီၤ, တဲဒၣ်အၢတဲ, ဒီးသုတဲပၠးန့ၢ်မးနီၤ, သနာ်က့ဒု သးအဲၣ်ဒိးနၢ်ဟူယံာ်နၤ. ဒီးဖဲလီၤအသကိးသ့ၣ်တဖၣ်န့ၣ်ဒု တဲဝဲအီၤန့ၣ်နီၤ. အသကိးတဲအီၤလၢ ကၠီၤမီၤဧၢ, တၢ်လၢတဲပြဲၢ်နီၤ အိၣ်တၢ်အလီၢ်န့ၣ် အိၣ်ဝဲဒၣ်မုာ်လၢတၢ်သွၣ်ခိၣ်နီၤ. ဘၣ်မနုၤအဃိလဲၣ် တၢ်သွၣ်ခိၣ်န့ၣ် ပှၤလဲၤခူၣ်လီၤဝဲပှၤကညီအါအါဂီၢ်ဂီၢ်အဃိနီၤ, ဒီးတဲပြဲၢ်န့ၣ်အိၣ်ထီၣ်ဝဲနီၤ. ဒီးဖဲလီၤဒုတကးဒံးဘၣ်န့ၣ် အတၢ်တဲအီၤဒ်သိးဒီး ဟံၣ်တလီၢ်လံၤဖီဃးပှၤတအိၣ်လီၤဘၣ်န့ၣ်နီၤ. ဒီးတၢ်သ့ၣ်တဖၣ်န့ၣ်ဒု တဲပြဲၢ်အိၣ်မုာ်မး တၢ်တဲအီၤ. အီၤဒု အဝဲတဲမ့ၢ်မ့ၢ်ယၤသုတဲဒၣ်အံၤ, အဝဲတဲအီၤ မ့ၢ်တမ့ၢ်နလဲၤဆါကွၢ်သု. အီၤဒု အဝဲတဲအါ, သးလဲၤဆါကွၢ်တဘူၣ်ဘၣ်တဲဝဲ, သးဟးတဂၤတဘူၣ်နီတဘျီဘျီဘၣ်နီၤ. ဒီးဖဲလီၤဒု အသကိးသ့ၣ်တဖၣ်တဲလီၤပျံၤဒီးလၢ ဒီးလၢပှၢ်မုၢ်ကနၢပူၤနီၤ, ပှၢ်မုၢ်သီထိပူၤသ့ၣ်တဖၣ်နီၤ, ဒီးတဲပြဲၢ်အိၣ်က့ၤလီၤနီၤ. လၢတၢ်ဘှ့ၣ်တၢ်ဘှီၣ်အပူၤန့ၣ် နလဲၤဒု နကထံၣ်တဲပြဲၢ်ဒု တဒုဒုဖးဒိၣ်နီၤ. ဒီးဖဲလီၤဒု အဝဲဒုနာ်ဝဲကဲကဲနၤ တနာ်ဝဲကဲကဲလီၤ. လီၤဒု အဝဲတဲသကိးနီၤ, အတဲ, မ့ၢ်သုတဲဒၣ်ဒု သးနာ်အီၤသုကသ့ယၤနီၤ. အပှၤတဲအီၤ နနာ်အီၤသ့တသ့ဒု နလဲၤပၠးန့ၢ်သု. အတဲသးတလဲၤဘၣ်တဲ. လီၤဒုဒီးသကိးသ့ၣ်တဖၣ်နီၤ တဲပျံၤဝဲဒၣ်အီၤဝံၤလီၤဒုဒီး အသ့ၣ်ဒီးက့ၤဝဲဒၣ်လၢတဂၤကစၢ်ဟံၣ်ကစၢ်ဃီနီၤ. မ့မ့ၢ်လၢကၠီၤမီၤဒု အိၣ်တ့ၢ်လၢအဟံၣ်နီၤ အဝဲဆိကမိၣ်ဒီးသကိးသ့ၣ်တဖၣ်န့ၣ် တဲအီၤ တၢ်ဝံတၢ်ကလၤတၢ်လီၤတၢ်အိၣ်တၢ်အလီၢ်န့ၣ်နီၤ အဝဲဒုလဲၤတဘူၣ်က့ၤတဘူၣ်လၢၤဘၣ်. တဘျီဒု အဝဲက့ၤထီၣ်ဝဲဒၣ်လၢဟံၣ်ပူၤနီၤ အဝဲသံကွၢ်ဝဲဒၣ်အမိၢ်လီၤ. တဲဒၣ်အဝဲမိၢ်ဧၢတဲ, မ့ၢ်တၢ်လၢတဲပြဲၢ်နီၤ အအိၣ်နီၢ်ကီၢ်ယၤ ဒီးဖဲလီၤဒုးအမိၢ်သနာ်က့တဲဝဲအီၤန့ၣ်, တၢ်လၢတဲပြၢၢ်ဒုးအအိၣ်နီၤဖိခွါ, သနာ်က့ဒုးဒီး နမ့ၢ်တလဲၤမၤန့ၢ်အတၢ်အတီဘၣ်ဒုး နတထံၣ်ဘၣ်နီၤ. လီၤဒုးအဝဲသံကွၢ်ဒီးအမိၢ် တဲဒၣ်အဝဲမိၢ်တဲ, တၢ်လၢတဲပြၢၢ်န့ၣ် သးတကိးတဲသးတၢ်အိၣ်လၢပှၢ်မုၢ်ကနၢပူၤနီၤ, အတၢ်အိၣ်ဝဲဒၣ်အါအါဂီၢ်ဂီၢ်လီၤ မ့မ့ၢ်ယၤနီၤ. တဘျီဒုးအမိၢ်ဒုးတဲဝဲအီၤန့ၣ်နီၤ, အမိၢ်တဲအီၤလၢ ဒီးတၢ်လၢတဲပြၢၢ်ဒုးအအိၣ်နီၤ, အိၣ်သနာ်က့ဒုးဒီး အိၣ်လီၤဟးထီၣ်ဟးလီၤနီၤ, ဝီၤထီၣ်ဝီၤလီၤတဘျီတခီၣ်နီၤ, ဘၣ်သ့ၣ်ဒီး မ့ၢ်ဝီၤထီၣ်ဝီၤလီၤဆၢကတီၢ်ဒုးဒီး ပှၤကထံၣ်နီၤ, မ့ၢ်တဝီၤထီၣ်ဝီၤလီၤဘၣ်ဒုး ပှၤတထံၣ်ဘၣ်နီၤ. တဘျီဒုးအမိၢ်တဲအီၤဒ်န့ၣ်လီၤဒုး အဝဲဒုးသးခုလီၤက့ၤတက့ၢ်နီၤ, ဘၣ်မနုၤအဃိလဲၣ်ဒုး အဝဲဆိကမိၣ်ဝဲဒုး အတကိးတဲအီၤလၢပှၢ်မုၢ်ကနၢဝဲဒုး တဲပြၢၢ်အိၣ်အါအဃိန့ၣ်ဒုး အဝဲဆိကမိၣ်ဝဲဒုး မ့ၢ်လဲၤလၢပှၢ်မုၢ်ကနၢဝဲဒုး ဘၣ်သ့ၣ်ဒုး တဲပြၢၢ်ကအိၣ်ခိးခိးနီၤ. တဘျီန့ၣ်ဒုး အဝဲဒုး ဒ်အမိၢ်တဲအီၤအသိးနီၤ, အဝဲပျံၤတၢ်လီၤစၢ်တက့ၢ်နီၤ. ဒီးဖဲလီၤဒုးဒီး တၢ်တဲဝဲဒၣ် အဝဲလဲၤခီဖျိဝဲတၢ်အိၣ်မူနီၤ, လဲၤခီဖျိဒီးဝဲ တယံာ်ဘၣ် အလါအါထီၣ်ဒီးဘျီဒုး ဘူးထီၣ်ဒီးလၢတၢ်စူၤလီၤလံနီၤ. တုၤမ့ၢ်လၢတၢ်စူၤလီၤတဘျီဒုး ဖဲလီၤဒုးဒီး အမိၢ်ပၢ်ဒုးလဲၤမၤအီၣ်ဝဲဒၣ်ကျီၤတဘ့ၣ်, လဲၤမၤအီၣ်ဝဲကျီၤတဘ့ၣ်န့ၣ်အီၤဒုး လၢသဝီဆၢခိၣ်နီၤ. ဒီးဘျီဒုး အမိၢ်ပၢ်န့ၣ်တဲဝဲန့ၣ် အမိၢ်တဲအီၤဖိခွါဧၢ, ဒီးအံၤဒုး အဝဲပကလဲၤမၤအီၣ်ကျီၤနီၤ, နဲနကလဲၤပိာ်ခံဂၤ နကအိၣ်လၢဟံၣ်ဧါနီၤ. တဘျီဒုး အဝဲတဲအမိၢ်ပၢ်နီၤ, တဲအမိၢ်ပၢ်ဧၢတဲ, ဒီးသုလဲၤမၤအီၣ်ကျီၤဒုး သးကလဲၤမၤစၢၤသုနီၤ. လီၤဒုး အမိၢ်ပၢ်နၢ်ဟူဝဲဒ်န့ၣ်လီၤဒုး အဝဲအမိၢ်ပၢ်သ့ၣ်သူၣ်ခုသးခုယဲနီၤ. ဘၣ်မနုၤအဃိလဲၣ် ခီဖျိန့ၢ်ဘၣ်အဖိနၢ်လိၤယဲအဃိန့ၣ်နီၤ. ဒီးဘျီဒုး ပၢ်ဒီးအမိၢ်တဲဝဲန့ၣ် နမ့ၢ်လဲၤမၤစၢၤပှၤဒုးဂ့ၤလီၤမးနီၤ. တဘျီန့ၣ်ဒုး အဝဲ ပိာ်ထီၣ်ဝဲဒၣ်အမိၢ်ပၢ်ခံနီၤ, ပိာ်ထီၣ်အမိၢ်ပၢ်ခံလီၤဒုးလဲၤဝဲန့ၣ်, ဒီးအဝဲလဲၤအိၣ်ဝဲဒၣ်လၢကျီၤဒဲနီၤ, လဲၤအိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒီး အသီအါထီၣ်အါလီၤဒီး မူခိၣ်ဒီးစူၤအါထီၣ်ယံာ်လီၤနီၤ. တုၤမ့ၢ်လၢမူခိၣ်ဒီးစူၤအါလီၤဒုး လၢန့ၣ်ဆၢကတီၢ်ဒုးဒီး တူၢ်ရ့ၣ်သၣ်ဒီး ဘၣ်ဝဲလၢအလီၤဆၢကတီၢ်န့ၣ်သုနီၤ. ပှၤတဘျီန့ၣ်ဒုး မ့မ့ၢ်ကၠီၤမီၤဒုးနီၤ, အဝဲတဲအမိၢ်န့ၣ် တဲဒၣ်မိၢ်ဧၢတဲ, အံၤဒုးသးကလဲၤဃုထၢအီၣ်တူၢ်ရ့ၣ်သးနီၤ, ဘၣ်မနုၤအဃိလဲၣ်န့ၣ် ခီဖျိလၢအမိၢ်န့ၣ်အိၣ်လီၤတူၢ်ရ့ၣ်ဖိတကျိာ်ယံၤ, ဒီးတူၢ်ရ့ၣ်ဖိတကျိာ်န့ၣ်ဒုးနီၤ အတၢ်အိၣ်ညီဒၣ်လၢ ကစၢၢ်ခီၣ်ထံးထံကျိခံဘိကဆိးနီၤ. ဒီးဖဲလီၤဒုးဒီး အဝဲလဲၤဃုထၢတူၢ်ရ့ၣ်သးနီၤ ကၠီၤမီၤန့ၣ်, လဲၤဃုထၢတူၢ်ရ့ၣ်သး ဟဲက့ၤကၠီၤတုၤဒီးအဝဲအီၣ်ဝဲနီၤ. ဒီးအီၣ်အီၣ်ဝံၤလီၤဒုးဒီး အဝဲမၤစၢၤအမိၢ်ဒၣ် ဖဲတသ့သ့န့ၣ်နီၤ အဝဲမၤစၢၤဝဲအမိၢ်ပၢ်လီၤနီၤ. ဒီးမၤဝဲဒ်န့ၣ်လီၤ. ဒီးအဝဲမၤဝဲဒ်န့ၣ် အါနံၤအါသီလီၤဒုး တၢ်တဘျီန့ၣ်ဒုး အပၢ်န့ၣ်နီၤ အပၢ်တဲအီၤ ကၠီၤမီၤဧၢ ဒီးနလဲၤဃုထၢတူၢ်ရ့ၣ်သးဒီး မ့ၢ်နတပျံၤတၢ်ဖုးတၢ်ယါနီၤ. အတဲဘၣ်ပျံၤဘၣ်ဖုးမနုၤလဲၣ်နီၤ. ဒီးတဘျီညါဒုး သးတပျံၤတဖုးတၢ်ဘၣ်နီၤ. ဒီးသးတပျံၤဒီးတဲပြဲၢ်ယံၤဘၣ်. ပှၢ်တဘျီန့ၣ်ဒုး အပၢ်ဒုးနၢ်ဟူဒ်န့ၣ်လီၤအဃိန့ၣ်ဒုးနီၤ ဆိကမိၣ်ဝဲမ့ၢ်အဖိတဂၤဒုးမ့ၢ်ယါနီၤ မ့ၢ်တပျံၤဒီးတဲပြဲၢ်ဘၣ်န့ၣ် ဘၣ်မနုၤအဃိလဲၣ်ဒုး ညါခါဒုး တၢ်ကၠီၤမီၤစံၣ်လီၤဒဲခီၣ်ထံးမးတဘူၣ်ဒီးနီၤ. ဒီးတဘျီဒုး ကၠီၤမီၤတဂၤဒုး လဲၤထၢတူၢ်ရ့ၣ်သးတဂၤလီၤနီၤ အဝဲတပျံၤတဖုးတၢ်အဃိန့ၣ် လီၤဒုးအဝဲအပၢ်သံကွၢ် မ့မ့ၢ်ယၤဖိခွါ အတဲမ့ၢ်တဲ ယတလံၣ်အီၣ်နၤဘၣ်ပၢ်တဲ ဒီးယတပျံၤတၢ်ဘၣ်နီၤ. အပၢ်တဲအီၤကဘၣ်မ့ၢ်အကယၤန့ၣ်နီၤ. လီၤဒုးအဝဲတဲပၢ်န့ၣ်တဲ သးမ့ၢ်ပျံၤတၢ်ဒီးသးလဲၤထၢတူၢ်ရ့ၣ်သးဝဲလဲၣ်နီၤ. အပၢ်တဲအီၤဂ့ၤလီၤ အပၢ်တဲအီၤ ဒီးဖဲလီၤဒုး အဝဲ လၢကစၢၢ်တဖျၢၣ်န့ၣ်အဒီခိၣ်နီၤ လီၤဒုးအပၢ်န့ၣ်တဲအီၤလံနီၤ. အပၢ်ဒုးတဲအီၤဖိခွါဧၢ ဒီးနလဲၤထၢတူၢ်ရ့ၣ်သးဒီးလဲၤလီၤတၢ်ပလီၢ်ပဒီနီၤ. လီၤဒုးအဝဲသံကွၢ်ဝဲအပၢ်ဘၣ်မနုၤလဲၣ်နီၤတဲ လီၤအပၢ်န့ၣ်တဲဝဲအီၤန့ၣ် အပၢ်တဲအီၤလၢ ကစၢၢ်ဒီခိၣ်တဖျၢၣ်န့ၣ် နထံၣ်မ့ၢ်ယၤတၢ်တဲအီၤ. တဲသးထံၣ်မ့ၢ်တဲ လၢထံကျိမုၢ်ထီၣ်တဘိန့ၣ် ဟဲလီၤတဘိန့ၣ်မ့ၢ်ယၤတၢ်တဲအီၤ. လီၤဒုးအဝဲတဲဝဲဒၣ် တဲတၢ်တဘိန့ၣ်လီၤတဲအီၤ. လီၤဒုးအပၢ်န့ၣ်တဲပျးန့ၢ်နီၤ. အပၢ်တဲအီၤတၢ်လၢကစၢၢ်ဒီခိၣ်နီၤ ဒီး ပှၤလဲၤခူၣ်လီၤပကညီအိၣ်နီၤ. လီၤဒုးအဝဲပျံၤထီၣ်ဒၣ်လံနီၤ. လီၤအပၢ်န့ၣ်နီၤ တဲအီၤလၢ အဃိန့ၣ်ဒုး သးတဲပလီၢ်နၤနီၤ. ခဲကနမ့ၢ်ထံၣ်တၢ်တမံၤမံၤ နကဖုးသံပျီၢ်သံအဃိန့ၣ် လီၤဒုးအဝဲအဲၣ်ဒိးသ့ၣ်ညါယဲ အဝဲတဲဝဲအပၢ်န့ၣ် တဲဒၣ်အပၢ်ဧၢတဲ ဒီးပှၤလဲၤခူၣ်လီၤပှၤကညီလၢတၢ်ဖၢခိၣ် ပှၤလဲၤခူၣ်လီၤဒ်လဲၣ်နီၤ. လီၤဒုးဖဲလီၤဒုးအပၢ်န့ၣ်တဲပျးန့ၢ်အီၤနီၤ. အပၢ်တဲအီၤလၢညါခါနီၤ လၢ ကၢ်ပၢ်ဟဲလီၤပၢတၢ်လၢကီၢ်ပယီၤအစိၤခါနီၤ. ဒီးဖဲန့ၣ်ဆၢကတီၢ်ဒုဒီး ကဲဒၣ်တၢ်တမုာ်တခုၣ်ဘၣ်နီၤ. ဒီးတမျိးတမျာ်သ့ၣ်နီၤ ပှၤအၢပှၤသီသ့ၣ်ဝဲ အိၣ်ဝဲဒၣ်အါအါဂီၢ်ဂီၢ်လီၤ. ဒီးဖဲန့ၣ်ဆၢကတီၢ်ဒီးခီဖျိတမျိးတမျာ်အါအဃိနီၤ ပှၤအၢပှၤသီအိၣ်ဝဲအါအါဂီၢ်ဂီၢ်အဃိနီၤ ဒီးပှၤမၤသံလိာ်သးအိၣ်ဝဲက့ၤနီၤ. တုၤမ့ၢ်ပှၤမၤသံလိာ်သးအိၣ်ထီၣ်လီၤဒု ဖဲလီၤဒုဒီး ပှၤမ့ၢ်မၤသံဝဲဒၣ်တမျိးတမျာ်ပှၤအၢပှၤသီသ့ၣ်တဖၣ်န့ၣ်နီၤ. ဒီးဖဲန့ၣ်ဒီးပှၤလဲၤထီၣ်ခူၣ်လီၤဝဲဒၣ်လၢကစၢၢ်တလူၢ်အဖၢခိၣ်န့ၣ်နီၤ. ဒီးဖဲန့ၣ်ဒု ပှၤလဲၤခူၣ်လီၤဝဲဒီးအါအါဂီၢ်ဂီၢ်ယံလီၤ. တုၤမ့ၢ်လၢပှၤလဲၤခူၣ်လီၤအါဂီၢ်အဃိနီၤ ဒီးတနီၤနီၤဒီးအတလိၤတစိၤယံဘၣ်နီၤ. ဒီးဖဲလီၤဒုဒီးအတၢ်တဲအီၤလၢ တဘျီတခီၣ်နီၤ ဒီးပှၤထံၣ်တၢ်အိၣ်လီၤ. ဒီးဖဲလီၤဒုအဝဲသံကွၢ်ဒီးပၢ်လံတဲ, ပၢ်ဧၢတဲ, ဒီးသးလဲၤဃုထၢတူၢ်လၢသးအဘျီပှဲၤဒု သးတထံၣ်နီတဘျီယံဘၣ်နီၤ. ဒီးဖဲလီၤဒုအပၢ်သနာ်က့တဲဝဲန့ၣ်, အၢ ဒီးသးဆၢမုၢ်လၢ်နၤသ့ၣ်နတထံၣ်ယံဘၣ်နီၤ. ဒီးဖဲလီၤဒုအပၢ်န့ၣ်တဲအီၤလၢ ဖဲတၢ်လူၢ်ဖၢခိၣ်နီၤ, မ့ၢ်ဘၣ်ဖဲလါသံလါပှဲၤလါပှဲၤပှၢ်နီၤ. ဒီးဖဲန့ၣ်ဒု တၢ်ကအုဝဲဒၣ်ဒီတနၤကျၢၤနီၤ, ဘိတုၤလၢမုၢ်ဝါထီၣ်ညါနီၤ. ဒီးဖဲလီၤဒု ကၠီမီၤနၢ်ဟူဝဲအပၢ်တဲအီၤဒ်န့ၣ်အဃိနီၤ, အဝဲသးပျံၤထီၣ်ကဲးကဲးယံလီၤ. ဘျီန့ၣ်ဒု အဝဲတဲဒၣ်ပၢ်ဧၢတဲ, အၢတဲ တဲပှဲၤပှဲၤဘၣ်လံတဲပၢ်တဲ, နတဲယံာ်ယံာ်ဒု သးက့ၤပျံၤထီၣ်ဒီးတၢ်လၢခီၣ်ထံးလီၤနီၤ. လီၤဒု အပၢ်ဒုတဲပလီၢ်ဝဲအီၤန့ၣ် အပၢ်တဲအီၤဒီး သနာ်က့န့ၣ် တလိၣ်ပျံၤဘၣ်နီၤ, အိၣ်လီၤတၢ်သးဆူၣ်နီၤ တၢ်တဲအီၤ. အၢတဲ, ဒီးသးကပျံၤလီၤစဲးဒၣ်ယါပၢ်တဲ. ဒီးဖဲလီၤဒီဖိပၢ်ခံဂၤတဲဝံၤလီၤဒု လီၤဒုတၢ်တဲဒၣ်ကၠီမီၤတဂၤနီၤ, အဝဲန့ၣ် အသးစဲဝဲဒၣ်လၢတၢ်တခွဲးအီၣ်ညၣ် တဘျီန့ၣ်ဒု ဘၣ်လၢလါပှဲၤမူခိၣ်စူၤနီၤ, လါပှဲၤမူခိၣ်စူၤလီၤဒု ဖဲလီၤဒု အဝဲတဲအမိၢ်နီၤ, တဲဒၣ်အမိၢ်ဧၢတဲ, အံၤဒု သးကလဲၤဒိးလီၤအီၣ်ညီစၢ်တဘ့ၣ်နီၤ, ဘၣ်မနုၤအဃိလဲၣ်န့ၣ် ခဲမုၢ်ဆ့ၣ်ဒု ပမ့ၢ်တလဲၤဒိးအီၣ်စၢ်ဘၣ်ဒု ပအီၣ်မ့ၤဒုတၢ်တပာ်နီတမံၤမံၤဘၣ်နီၤ. အဃိန့ၣ်ဒု သးကလဲၤဒိးလီၤအီၣ်ညီစၢ်တဘ့ၣ်, ဒီးညၣ်မ့ၢ်န့ၢ်ဒီး ခဲမုၢ်ဆ့ၣ်ဒီးပကဖီယါ. ဒီးဖဲလီၤဒု အမိၢ်ဒုတတဲပိၢ်တဲအါယံဘၣ်, အမိၢ်တဲဝဲအီၤန့ၣ်နီၤ, ဒီးနဘၣ်သးလဲၤဒီးလဲၤယါဖိခွါတၢ်တဲအီၤ. ဒီးဖဲလီၤဒု အဝဲကတဲာ်ကတီၤထီၣ်ဘၣ်ဝဲအကုအိၣ်နီၤ, ဒီးအကုအိၣ်န့ၣ်တၢနုာ်ဝဲဒၣ်စၢ်တဘ့ၣ်, ဒီးဖဲလီၤဒု အဝဲဟံးထီၣ်ဝဲလီၤဒၤမံတဖျၢၣ်နီၤ. လီၤဒု အဝဲထွဲလီၤဒီးလဲၤဝဲန့ၣ်, အဝဲလဲၤလီၤဒု လဲၤလဲၤသနာ်က့ဒီး အဝဲလဲၤသနာ်က့နီၤ အဝဲနီၣ်ဘၣ်လၢအပၢ်တဲအီၤန့ၣ် အဝဲပျံၤတၢ်ယ့နၤ. တဘျီန့ၣ်ဒု အဝဲသးဝံၣ်တၢ်ဒုဖးဒိၣ်နၤ, ဒီးလဲၤတုၤလၢထံကျိတဘိနီၤ, ထံကျိမုၢ်ထီၣ်တဘိန့ၣ်နီၤ, ဖဲတူၢ်ကပၤထံကျိဟဲလီၤယွၤတဘိနီၤ. ဖဲလီၤလဲၤတုၤလီၤဒု အဝဲပာ်လီၤဝဲဒၣ်အကုန့ၣ်, ပာ်လီၤဝဲအကုလီၤဒု အဝဲဆိကမိၣ်ဝဲဒၣ် ကလဲၤဒိးလီၤညီစၢ်ဒ် ဒီးဖဲလီၤဒု အဝဲလဲၤဒိးလီၤစၢ်ဝဲန့ၣ်, ဒီးဖဲအဝဲလဲၤဒိးလီၤစၢ်ဆၢကတီၢ်နီၤ, အဝဲသးဝံၣ်တၢ်ဖးဒိၣ်လီၤ. ဘၣ်မနုၤအဃိလဲၣ်န့ၣ် အဝဲဆိကမိၣ်ဝဲအါ, ဒ်ဒုတၢ်မ့ၢ်လီၤယၤဒု ယသးဝံၣ်တၢ်ဖးဒိၣ်ယၤဒု ယတနၢ်ဟူဝဲဘၣ်နီၤ. အဝဲကရီသးဝံၣ်ဝဲဒၣ်လၢဖးဒိၣ်နီၤ, ကလုၢ်ဖးဒိၣ်လီၤ. ဒီးဖဲလီၤဒု အဝဲဒိးလီၤစၢ်ခီ သးဝံၣ်တၢ်တခီခီနီၤ. ဒီးဖဲလီၤဒု အဝဲဒိးလီၤစၢ်ဒီး ဒိးဒိးလီၤဒု အတၢ်န့ၣ် အစၢ်န့ၣ်တကတၢၢ်နီၤ, ဒိးလီၤဝဲတဝံၤဒံးနီၤ, ဒိးလီၤဝဲန့ၣ်တကုာ်ဒံးလီၤ. ဒီးဖဲလီၤဒု တၢ်ကွဲးထီၣ်လၢတၢ်ဖၢခိၣ်န့ၣ် ဟဲလီၤသီၣ်ဘျီဝူနၤလၢထံကျါနီၤ. ဒီးဟဲလီၤသီၣ်ဘျီဝူနၤလီၤဒု အဝဲနၢ်ဟူဝဲ သးဝံၣ်တၢ်ညါက့ၤဒု ဘၣ်ဒီးအနၢ်ဒု ကဒိးဝဲလၢတၢ်လီၢ်တၢ်ယံလီၤနီၤ. ဒီးဖဲလီၤအဝဲနၢ်ဟူလီၤဒု အဝဲဆိကမိၣ်ဝဲမ့ၢ်မနုၤသီၣ်လဲၣ်နီၤ. သနာ်က့ဒီး အဝဲသးဝံၣ်တၢ်ဖးဒိၣ်လီၤ. သးဝံၣ်တၢ်တခီခီ ဒိးလီၤစၢ်တခီခီနီၤ. လီၤဒု အဝဲဒိးဃီလဲၤဒိးလီၤစၢ်ဒီးလၢ ထံကျိကၢၢ်နံၤဒီးလၢအဝဲတကပၤနီၤ. ဒီးဖဲလီၤဒု တၢ်ကွံာ်လီၤဒီးသီၣ်တၢ်ဘီဝူနၤနီၤ, လၢထံကျိန့ၣ် ဒ်သိးပှၤကွံာ်လီၤလၢာ်နီၤ. တဘျီန့ၣ်ဒု အဝဲနၢ်ဟူဒီး နၢ်ဟူလီၤဒု အဝဲဘ့ၣ်ကစၢ်ထီၣ်ရုၢ်ယၤန့ၣ် အဝဲခိၣ်ဖီလံတဘျီန့ၣ်ဒု အဝဲပျံၤထီၣ်တၢ်လံနီၤ. လီၤဒု အဝဲပျံၤတၢ်သနာ်က့န့ၣ် အဝဲပာ်ဆူၣ်က့ၤသးလံ. လီၤဒု အဝဲသးဝံၣ်တၢ်လီၤ. လီၤလဲၤဒိးလီၤဝံၤက့ၤစၢ်ယါဆိကမိၣ်ဝဲနီၤ. တဘျီဒု အဝဲလဲၤဃီဒိးလီၤဒီးစၢ်ဒီး ဒိးဃီစၢ်လီၤ တၢ်ကွံာ်လီၤဒီးဘျီဝူနၤ, တၢ်တဖျၢၣ်န့ၣ်လၢာ်ဒိၣ်ထီၣ်က့ၤနၤဧၢ. လီၤဒု အဝဲပျံၤထီၣ်တၢ်လီၤဒု အဝဲတဲထီၣ်ဝဲနီၤ. တဲထီၣ်ဝဲဒၣ်, အါတဲ, မ့ၢ်တဂၤလၢသးလဲၤဆးဘၣ်တဂၤလဲၣ်နီၤ. ဒီးကွံာ်လီၤဒၣ်ဒီးကဘၣ်သးတဲ, မ့ၢ်သုသးဆါယၤနီၤ အဝဲကွၢ်ထီၣ်ဝဲဒၣ် လၢတၢ်ကပၤလၢထံကၢၢ်ခိၣ်နီၤ အဝဲတဲထီၣ်ဝဲဒ်န့ၣ် ဒီးဖဲလီၤဒုး လၢတဲထီၣ်ဝဲဝံၤဒီးနီၤ တၢ်ကွံာ်လီၤကဒါဒီး ဘီအူနၤတီတီအကပၤထံးနီၤ. တဘျီန့ၣ်ဒုး အတၢ်သးဝံၣ်သ့ၣ်မနုၤမနုၤ အစံာ်အစှၤန့ၣ် တၢၢ်လီၤက့ၤဝဲလံနီၤ. ဘၣ်မနုၤအဃိလဲၣ်န့ၣ် အဝဲန့ၣ် ပှၤကူဒီးတၢ်တဖျၢၣ်န့ၣ်ဒုး လၢဒီးဒိၣ်ထီၣ်ယဲနီၤ. ဒီးကဘၣ်ကပၤလီၤအဃိန့ၣ်ဒုး အဝဲပျံၤတၢ်ဒီး အဝဲသ့ၣ်ညါလံနီၤ. တၢ်တဘျီညါဒုး ကဘၣ်မ့ၢ်တၢ်လီၤတၢ်လီၤဝဲဒုး ဒီးဖဲလီၤဒုး အဝဲစံၣ်ထီၣ်ဝဲဒၣ်လၢခိခိၣ်နီၤ, ဟံးထီၣ်ဝဲအကုန့ၣ်, ဟံးထီၣ်ဝဲအကုလီၤဒီး အဝဲက့ၤဝဲန့ၣ်, အဝဲက့ၤတဘျီန့ၣ်ဒုး က့ၤဝဲခီၣ်ချံမးနၤဧၢ, က့ၤမး ဆွါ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 ချံတံၢ်, အက့ၤက့ၤက့ၤလီၤဒုး တၢ်ဖဲလီၤဒုး အဒဲဒီးအထံကျိန့ၣ်လီၤဒုး ယံာ်တစဲးယဲနီၤ, အက့ၤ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 တလၢကစၢၢ်တဖျၢၣ်နီၤ, ကစံၣ်တဖိလဲၣ်ကိးလီၤတဘျီန့ၣ်ဒုး, အက့ၤစံၣ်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 လီၤ အတၢ်န့ၣ်က့ၤတုၤညီလၢအဒဲလီၤ. က့ၤတုၤလၢအဒဲလီၤဒုး ဖဲလီၤဒုး အဝဲက့ၤထီၣ်ဝဲဒၣ်လၢအဒဲပူၤန့ၣ်, က့ၤထီၣ်လၢအဒဲပူၤလီၤဒုး အမိၢ်ဒီးပၢ်ဒီးသံကွၢ်ဝဲအီၤန့ၣ်, မိၢ်ပၢ်တဲအီၤဒီး ဖိခွါ, တလဲၤဒိးလီၤစှၤဝံၤလံဧါနီၤ. ဒီးဖဲလီၤဒုး အဝဲတဲဝဲဒၣ်အပၢ်နီၤ, သးဒိးစှၤတဝံၤဒံးဘၣ်. ဒီးဖဲလီၤဒုးဒီး အမိၢ်ဒီးသံကွၢ်လီၤန့ၣ် အမိၢ်တဲအီၤဒီး နဒိးလီၤစှၤတဝံၤဒီး နစှၤတဘ့ၣ်နလဲၤတၢၤဖဲလဲၣ်. အတဲသးတၢၤလံထံကျါလံတဲ သးဒိးလီၤတဝံၤဒီးတဲ, ဒီးတၢ်ဟဲကွံာ်လီၤသးတခါန့ၣ်ဒုး ကွံာ်လီၤတဖျၢၣ်ဝံၤတဖျၢၣ်နီၤတဲ, ဒီးကွံာ်လီၤသးန့ၣ် ခံဖျၢၣ်သၢဖျၢၣ်အဃိန့ၣ် သးတဲဆၢထီၣ်နီၤ, သးတဲဆၢထီၣ်လၢဒီးနကွံာ်ဒၣ်န့ၣ် ကဘၣ်သးနီၤ, ဒီးမ့ၢ်နသးတဆးဘၣ်ထံၣ် အဝဲကွံာ်လီၤဒီးထံၣ်ဒုး ဘိကဘၣ်သးကပၤအီၤဒဲး, အဃိန့ၣ်ဒုး သးပျံၤတၢ်အဃိဒီး သးဟဲက့ၤထီၣ်နီၤ. ဖဲလီၤဒုး အမိၢ်န့ၣ်သံကွၢ်န့ၣ်နီၤ, အမိၢ်တဲအီၤဒီး နလဲၤဒိးလီၤစှၤန့ၣ် ဖဲလဲၣ်တတီၤလဲၣ်. တဲဝဲဒၣ် တၢ်လဲၤဒိးစှၤလၢ ကစၢၢ်လူၢ်ခီၣ်ထံးထံကျိဖိလၢထံဘီကီၢ်ဖၢခိၣ်နီၤ. အမိၢ်ဒုးတဲအီၤလံနီၤ, အမိၢ်တဲအီၤ နလဲၤဒိးလီၤဖဲန့ၣ်ဒုး တၢ်တနံၤညါဒီးလါပှဲၤနီၤ, လါပှဲၤအဃိန့ၣ်ဒုး နလဲၤဒိးဘၣ်ဖဲန့ၣ်ဒုး ကဲတၢ်လီၢ်နၤလီၤနီၤ. ဒီးဘၣ်မနုၤအဃိလဲၣ်န့ၣ် တၢ်လၢလါသံလါပှဲၤနီၤ, ဒီးတၢ်လူၢ်တဖျၢၣ်န့ၣ် ခီၣ်ထံးန့ၣ်ဒုး ပှၤတလဲၤကြီကြီဘၣ်, ဒီးပှၤမ့ၢ်လဲၤဃုအီၣ်ဒ်လဲၣ်ဃုအီၣ်ညၣ်သ့ၣ်မနုၤနီၤ, တၢ်မ့ၢ်လီၤဝဲဒုး ပှၤဃုအီၣ်တဘၣ်လီၤဘၣ်နီၤ. လီၤဒုးအဝဲတဲဝ့ၢ်မိၢ်တဲ, မ့ၢ်တၢ်လီၤဘူၣ်ဘၣ်နၤယၤန့ၣ်ဘျီဘျီယၤ. အမိၢ်တဲအီၤ တၢ်တလီၤဘၣ်သးဘၣ်မၢ်နီၤ, ဘၣ်မနုၤအဃိလဲၣ်န့ၣ် တၢ်ဝဲသးတလဲၤကြီဖဲန့ၣ်ဘၣ်နီၤ. ဒီးဖဲလီၤဒုး အဝဲတဲမိၢ်အါတဲ, အံၤဒုး ခဲမုၢ်ဆ့ၣ်ဒုး သးလဲၤကွၢ်အံၤသးစှၤတဘ့ၣ်န့ၣ်ဘၣ်ကဘူၣ်လီၤ. အမိၢ်တဲအီၤ မုၢ်ဆါခီယၤန့ၣ်ဒုး တဘၣ်နီတမံၤမံၤဘၣ်နီၤ, နလဲၤကွၢ်က့ၤတလိၣ်လီၤတၢ်နီတမံၤမံၤဘၣ်. ဒီးဖဲလီၤဒုးဒီး ဒီဖိမိၢ်ဒီဖိပၢ်သ့ၣ်တဖၣ်န့ၣ်ဒုး တဲအိၣ်သကိးဝဲဒၣ်နီၤ. တဲတဲဝံၤလီၤဒုးဒီး ဖဲလီၤဆၢကတီၢ်ဘၣ်လၢမံလီၤဒီးမံဝဲန့ၣ်, တုၤလၢမံမံမံနီၢ်ဟီၣ်ကဒါလီၤဒုး မုၢ်ဝါထီၣ်နီၤ. တုၤမ့ၢ်လၢမုၢ်ဝါထီၣ်ကဒါလီၤဒုး ဖဲလီၤဒုးအဖိခွါန့ၣ် တဲဒၣ်အမိၢ်နီၤ, တဲအမိၢ်ပၢ်ဧၢတဲ, အံၤဒုးသးကလဲၤဟံးက့ၤသးစှၤလီၤတဲ, ညၣ်န့ၢ်တန့ၢ်ဒုးသးတကိၢ်လီၤဘၣ်နီၤ. ဒီးဖဲလီၤဒုးအမိၢ်ပၢ်တဲဝဲန့ၣ် လဲၤဟံးက့ၤနီၤ, ဘၣ်မနုၤအဃိလဲၣ်န့ၣ် သးဝဲသနာ်က့နီၤ, သးကဘၣ်လဲၤလီၤလၢကျိးအံၤလီၤ. ဒီးအမိၢ်ပၢ်အီၤဒုးလဲၤဝဲလၢအကျိးန့ၣ်, ဒီးအဝဲအီၤဒုးလဲၤဝဲဒၣ်လၢ အစှၤလီၢ်န့ၣ်နီၤ, လဲၤလဲၤလဲၤတုၤဒီးလၢအစှၤလီၢ်ဒုး တဘျီဒုးအဝဲလဲၤဃုကွၢ်ဝဲခိၣ်ဃၢၤနီၤ, လဲၤဃုကွၢ်ဝဲမ့ၢ်ထံၣ်ဝဲဒၣ်တမံၤမံၤယၤ, လီၤဒုးဒီးလဲၤတုၤဒီးလၢအစှၤခီၣ်ထံးလီၤ ဟံးထီၣ်က့ၤဝဲအစှၤန့ၣ်, ဟံးထီၣ်က့ၤဝဲအစှၤတဘျီဒုး အဝဲကွၢ်ဝဲဒၣ်အစှၤန့ၣ်နီၤ, ညၣ်တန့ၢ်ဝဲနီတဘ့ၣ်ဘ့ၣ်ဘၣ်, ဒ်သိးအမိၢ်တဲအီၤနီၤ, တၢ်မ့ၢ်လီၤနၤဒုးဒီး နညၣ်ဒုးတန့ၢ်လီၤဘၣ်နီၤ. တၢ်ဘၣ်မနုၤအဃိလဲၣ်ဒုး အမိၢ်ဒုးကလဲၤခီဖျိဝဲလံအသးနီၤ, သနာ်က့ဒုးတတဲပၠးန့ၢ်အဖိဘၣ်နီၤ. ဒီးဖဲလီၤဒုး အဝဲဟံးထီၣ်က့ၤအစှၤဝံၤလီၤဒုး တန့ၢ်ဂ့ၤဝဲလၢအကူလီၤဒီး ဟဲက့ၤဝဲန့ၣ် ဟဲက့ၤဟဲက့ၤဟဲက့ၤတုၤဒီးလၢအဒဲလီၤဒုး ဖဲလီၤဒုးဒီးအမိၢ်ဒုး တဲဘၣ်နီၤ, အမိၢ်တဲအီၤ ဖိခွါ နန့ၢ်ညၣ်တဘ့ၣ်ဘ့ၣ်ယၤ, တဲအတန့ၢ်နီတဘ့ၣ်ဘ့ၣ်အမိၢ်ဧၢတဲ. လီၤဒုးအမိၢ်တဲအီၤ ယတဲနၤလံမ့ၢ်ယၤ, ဒီးဘၣ်သ့ၣ်ဒုးတၢ်ကလီၤနၤနီၤ, တၢ်မ့ၢ်လီၤနၤဒုး နမၤအီၣ်ညၣ်တန့ၢ်ဘၣ်နီၤ. အတဲဒၣ်အမိၢ်ဧၢတဲ, ဘၣ်သ့ၣ်ဒုးတၢ်လီၤသးသပှၢ်ကတၢၢ်လီၤနီၤ. လီၤဒုးဒီးအမိၢ်ဒုးတဲအီၤ တန့ၢ်ဘၣ်ဆိ, တဘၣ်နီတမံၤမံၤဘၣ်နီၤ, ဒီးတဂီၤညါအံၤဒီး ပတအီၣ်ဘၣ်ညၣ်ဘၣ်သ့ၣ်တဘၣ်နီတမံၤဘၣ်, ဒီးပကအီၣ်မ့ၤဒီး တၢ်ဒိးချီဒီး မိၢ်ဂ့ၤတိၢ်ကဲလီၤယၤနီၤ. ဒီးဖဲလီၤဒုးဒီး အဝဲတဲဝဲဒၣ် အမိၢ်န့ၣ်နီၤ, တဲတဲ, ဒီးသးဆိကမိၣ်လၢသးကလဲၤဃုအီၣ်က့ၤနၤညါနီၤ, သနာ်က့ဒီးသးဃုအီၣ်တဘၣ်ဘၣ်ဒီး သးမၤတဘၣ်ယံၤဘၣ်နီၤ. အမိၢ်တဲအမိၢ်အပၢ်ဒီးတဲဝဲန့ၣ် တဘၣ်နီတမံၤဘၣ်နီၤ, ပအီၣ်ယၤသ့ၣ်ပအီၣ်သ့လီၤ. ဒီးဒီဖိမိၢ်သ့ၣ်ဒီဖိပၢ်သ့ၣ်တဖၣ်နီၤ, အီၣ်သကိးဝဲမ့ၤန့ၣ်, အီၣ်သကိးအီၣ်သကိးမ့ၤဝံၤလီၤဒီး ဆၢကတီၢ်ဘၣ်လၢအသ့ၣ်လဲၤလီၤဒီးလၢကျိးဒီးလဲၤမၤစၢၤဒီးအမိၢ်ပၢ်တၢ်န့ၣ်, ဒီးဖဲန့ၣ်ဒုးအဝဲလဲၤမၤစၢၤဝဲအမိၢ်ပၢ်တၢ်ကိးမုၢ်နံၤကိးမုၢ်ဂီၤလီၤနီၤ. ဒီးလဲၤမၤစၢၤယံာ်ထီၣ်ယံာ်ထီၣ်လီၤဒုး, ဒီးတဘျီန့ၣ်ဒုးနီၤ, ဘၣ်ဒီးလါပှဲၤဒီးလံနၤ. တုၤမ့ၢ်ဒီးလါပှဲၤလီၤဒုး ဖဲလီၤဒုး အဝဲဒုးသးစဲဒီးဝဲဒၣ်လၢတၢ်ဃုအီၣ်ညၣ်အဲၣ်တၢ်, ဒီးအဝဲတဲဒီးအမိၢ်န့ၣ် တဲဒၣ်တဟါအံၤဒုးတဲ, တၢ်ကလဲၤစဲၤအီၣ်ဒီးလၢတခွဲးနီၤတဲ, ဒီးတၢ်တလဲၤဒိးအီၣ်စှၤလီၤဘၣ်တဲ. လီၤဒုးအမိၢ်ဒုးတဲဝဲယဲန့ၣ်နီၤ, အမိၢ်တဲအီၤ လဲၤဃုလဲၤအဂီၢ်တဂ့ၤမး, ဘၣ်မနုၤအဃိလဲၣ်န့ၣ်, ဒီးတၢ်တနံၤညါန့ၣ် ဘၣ်လါသံလါပှဲၤအဃိနီၤ, ဒီးအိၣ်လၢဒဲနီၤ. အါတဲမိၢ်တဲ, တလိၣ်ဘၣ်တဲ, လီၤဒုးသးကလဲၤဒၣ်ဝဲတဲ. လီၤဒုးအမိၢ်ဒုးတတဲအါတဲစှၤလီၤယံၤဘၣ်နီၤ. ဒီးဖဲလီၤဒုးအဝဲဝံထီၣ်ဝဲကုနီၤ, ဟံးထီၣ်ဝဲတခွဲးဘိလီၤ, ဟံးထီၣ်ဝဲအထိးကလဲၤပီၤန့ၣ်, ဒီးတဘျီန့ၣ်ဒုး လဲၤကိးဝဲဒၣ်လီၤအထွံၣ်ဖးသိတဒုနၤဧၢ. တုၤမ့ၢ်လဲၤဝဲလီၤဒုးဒီး လဲၤကိးလီၤထွံၣ်ဖးသိလီၤဒုး ဆိကမိၣ်ဝဲနီၤ, ဆိကမိၣ်ဝဲလၢအံၤဒုး လဲၤကိးလီၤထွံၣ်ဖးသိအဃိန့ၣ်ဒုးနီၤ, ထွံၣ်ဖးသိဒုးမ့ၢ်ထံၣ်ဒၣ်ဒုးဒီး အဝဲကမီၤဝဲနီၤ. ဒီးဖဲန့ၣ်ဒုး အဝဲဒုးခးကံနီၤ. ဒီးဖဲဒီးအဝဲကိးထီၣ်ဝဲထွံၣ်ဖးသိဒီး လဲၤဝဲန့ၣ်, လဲၤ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 တုၤဒီးဝဲဒၣ်လၢထံကျိကပၤလီၤလံနီၤ. လဲၤတုၤအီၤလၢထံကျိကပၤဘျီဒုး ဖဲလီၤဒုး အဝဲထံၣ်ဒီးထွံၣ်န့ၣ်နီၤ, ထံၣ်ဒီးဝဲထွံၣ်န့ၣ်နီၤ, အတၢ်ဟးဃုနၢတၢ်န့ၣ်, ပှၢ်ဖဲလီၤဒုး အဝဲပျံၤတၢ်တကဲးကဲးလံ, သနာ်က့ဒီး အဝဲပာ်ဆူၣ်သးလီၤနီၤ. ဒီးအဝဲဆိကမိၣ်ဝဲအါ တၢ်ဒုးမ့ၢ်တဲပြဲၢ်အိၣ်ဧါနီၤ, တအိၣ်ဧါဒုး တထံၣ်ဝဲလၢအမဲာ်သၣ်ဒံးဘၣ်အဃိန့ၣ်ဒုးနီၤ, တပျံၤဝဲဒိၣ်ဒိၣ်တက့ၢ်ဘၣ်. ဒီးဖဲလီၤဒုး အထွံၣ်န့ၣ်လဲၤတုၤဖဲကစၢၢ်ခီၣ်ထံးလီၤဒီး ဟးနၢဝံၤဝီၤဝဲဒၣ်န့ၣ်, ဒီးဟးနၢဟးနၢလီၤဒုး, ဒီးအတၢ်တမီၤကၠိမီၤစဲးတၢ်က့ၢ်ဘၣ်နီၤ. ဒီးဖဲလီၤဒုး အဝဲပာ်လီၤဝဲအကုန့ၣ်, ပာ်လီၤဝဲအကုလီၤဒုးဒီး အဝဲကစၢ်စဲးအီၣ်ဝဲညၣ်န့ၣ် တခွဲးအီၣ်ဝဲညၣ်န့ၣ်နီၤ. လီၤတခွဲးအီၣ်ညၣ်လီၤဒုး ဆ့ၣ်နီၤဝဲလၢထံကျိကပၤ, တခွဲးတခွဲးလီၤဒုး အဆ့ၣ်နီၤတခွဲးဒၣ်န့ၣ် ကအိၣ်ညီတနၣ်ရံၣ်ဘိကအိၣ်ညီဟီနီၤ. ဒီးဖဲန့ၣ်ဆၢကတီၢ်ဒုး တၢ်ကွံာ်လီၤဒီးတၢ်လံနီၤ, တၢ်ကွံာ်လီၤဟီၣ်ခိၣ်ကိၣ်လိၣ်န့ၣ်လၢအကပၤနီၤ, ဘျူယါန့ၣ် အတၢ်လီၤရံးရိရိရိလၢအကပၤထံးဘိ, လီၤဒုးဆိကမိၣ်လီၤဝဲလံ အတၢ်အံၤဒုးမ့ၢ်မ့ၢ်ဒံးဧါနီၤ. လီၤဒုး ဖဲလီၤဒုး ခီဖျိလၢတၢ်လီၤရံးအဃိနီၤ, ထွံၣ်အီၤဒုးထံၣ်ဝဲတၢ်လီၤရံးလီၤ ထွံၣ်ဟဲနၢဝဲန့ၣ်, ထွံၣ်ဟဲနၢဝဲလီၤ ထွံၣ်ဒုး အတမီၤဝဲဒၣ်ယ့ၢ်ဘၣ်နီၤ. ဒီးဖဲလီၤဒုးအိၣ်ဒီးကၠိဖိဒီး တၢ်လီၤရံးဒီးလံနီၤ, တၢ်လီၤရံးဒ်သိးပှၤကွံာ်လီၤတၢ်န့ၣ်နီၤ. ဒီးဖဲလီၤထွံၣ်အီၤဒုးလဲၤလူၤနၢကွၢ်ဒီးဝဲန့ၣ်, ဒီးဖဲလီၤဒုး အတၢ်န့ၣ် ပှၤကွံာ်လီၤတၢ်ရံးလီၤအါတလၢနီၤ. ဒီးဖဲလီၤဒုး အဝဲသးပှၢ်တၢ်ယ့ၢ်နီၤ, လီၤစဲးအီၣ်ညၣ်အီၤတန့ၢ်ယ့ၢ်ဘၣ်နီၤ. အဝဲတဲဒၣ် အါတဲ သုကွံာ်လီၤတၢ်လဲၤကိၣ်တဲ မ့ၢ်သုသးတဆးယါနီၤ. လီၤဒုးဖဲလီၤဒုး လၢအဝဲတဲထီၣ်ဝဲဝံၤနီၤ, တဘျီဒုးအဝဲ ပှၤကွံာ်လီၤအါလီၤဒီးက့နီၤ, ပှၤကွံာ်လီၤဒုး ပှၤကွံာ်လီၤဘိကဘၣ်အီၤဒီးက့နီၤ. တဘျီဒုးအထွံၣ်အီၤဒုးနီၤ, အထွံၣ်ဟဲနၢကွၢ်ဒီးတထံၣ်ဝဲဒၣ်နီတမံၤယ့ၢ်ဘၣ်နၤဧၢ, အထွံၣ်န့ၣ်တမီၤကၠိမီၤစဲးအီၤယ့ၢ်ဘၣ်အဃိန့ၣ် အဝဲသးဆူၣ်လီၤယ့ၢ်နီၤ. လီၤဒုးယံာ်လီၤဒုး အတၢ်န့ၣ်ဒုးတကဲထီၣ်လၢၤဘၣ်နၤ, ပှၤကွံာ်လီၤတၢ်အါတလၢအဃိန့ၣ် အဝဲကၢထီၣ်ခံန့ၣ်, ကၢထီၣ်ခံလီၤဒုး အဝဲနီၣ်ဘၣ်က့ၤလၢအမိၢ်တဲအီၤနီၤ, အမိၢ်တဲအီၤလၢတၢ်မ့ၢ်လီၤနၤဒုး နတခွဲးအီၣ်ညၣ်တဘၣ်ဘၣ်နီၤ. တဘျီဒုးအဝဲဟံးထီၣ်က့ၤညီဝဲ အတခွဲးဘိန့ၣ်, ဟံးထီၣ်က့ၤအတခွဲးဘိလီၤဒုး အဝဲကၢထီၣ်ခံလီၤဒုး အဝဲကက့ၤလီၤနီၤ, ဆိကမိၣ်ဝဲ လၢအဝဲကက့ၤဒီး အဝဲကွၢ်ထီၣ်ဝဲဒၣ်လၢတၢ်ဖၢခိၣ်လၢကစၢၢ်လူၢ်ခိၣ်နီၤ, အဝဲထံၣ်ပသ့ဒုးဝဲတၢ်တဒုဒုးဖးဒိၣ်ဖးတုၤန့ၣ်နီၤ, ဒီးတၢ်တဒုန့ၣ်ဒုး အတၢ်ကွၢ်လီၤညါ မဲာ်လီၤကစိလီၤကစဲနီၤ, ကးဒံးဘၣ်န့ၣ် အမဲာ်သၣ်ချံန့ၣ် ဖးဒိၣ်ကံဂီၤကၠူနၤနီၤ, အဝဲဖျါညါဒ်သိးလၢအဝဲ အကအီၣ်မးကၠီမီၤတဂၤန့ၣ်လီၤနီၤ. ဒီးဖဲလီၤဒုးကၠီမီၤန့ၣ် အကွၢ်ဒုးတၢ်ဒုးတမ့ၢ်လၢၤဘၣ်နီၤ, အဝဲကွၢ်ဒုးတနီၣ်လီၤတခွဲးဘိတခွဲးဘိဘၣ်, အဝဲဟံးထီၣ်ကုက့ၤလီၤနီၤ. က့ၤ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 လီၤဒုး ဖဲလီၤဒုး က့ၤလၢကျဲနီၤ, က့ၤလၢကျဲလီၤဒုး အဝဲဆိကမိၣ်ဝဲ အံၤဒုးဆိကမိၣ်ဝဲလၢတၢ်တဒုဒုးနီၤ, အဝဲကဟဲစံၣ်နုာ်ဘၣ်ဖုးလၢအကုပူၤနီၤ. ဒီးမ့ၢ်ဟဲစံၣ်နုာ်ဒီး တဘျီဒီး အဝဲဒီးထီၣ်စိၣ်လံ, ဘၣ်မနုၤအဃိလဲၣ် အဝဲပျံၤတၢ်ဒီးကသံလီၤဒီးတၢ်, တဘျီဒီး အဝဲဟဲက့ၤခီခီဆိကမိၣ်ခီနီၤ, ဒီးဖဲအဝဲဆိကမိၣ်တၢ်ဆၢကတီၢ်နီၤ, အကုတဒုန့ၣ်ဒုး ဃၢထီၣ်မးယုၢ်ယုၢ်န့ၣ်နီၤ, ဃၢထီၣ်ဃၢထီၣ်လီၤဒီး ဖဲလီၤဒီး အဝဲဆိကမိၣ်ကကွၢ်လီၤဒီး ကွၢ်လီၤတဘူၣ်ဘၣ်နီၤ, မ့ၢ်ကွၢ်လီၤဒီး အတၢ်ကလံၤထီၣ်ပၠးနဲၣ်အီၤမဲာ်ဖးဒိၣ်ဖးထီနီၤ, ဒီးဖဲလီၤဒီး အဝဲကွၢ်တဘူၣ်ဘၣ်လီၤဒီး အဝဲက့ၤက့ၤလီၤဒီး ဖဲလီၤလၢအကုပူၤနီၤ, တၢ်ကအုထီၣ်မး အု အု တဒုနၤ, ဒီးဖဲလီၤဒီး အဝဲပျံၤတၢ်ဒိၣ်ထီၣ်က့ၤနီၤ, ဒီးဘျီန့ၣ်ဒီး အဝဲတဂ့ၤကွံလီၤ, တဂ့ၤကွံဘၣ်န့ၣ် အဝဲကစၢ်ဒဲးက့ၤစံၣ်တဖိက့ၤဝဲလၢအဒဲနီၤ, အက့ၤစံၣ်ဝဲတညီလၢအဒဲလီၤဒီး ဖဲလီၤဒီး အမိၢ်ဒီးပၢ်န့ၣ်ထံၣ်ဝဲဒၣ်လၢအဖိခွါက့ၤစံၣ်နီၤ, က့ၤစံၣ်ထီၣ်လၢအဒဲပူၤန့ၣ်, တဘျီဒီး အဝဲသံကွၢ်ဝဲဒၣ်အဖိဒါန့ၣ်နီၤ, တဲဒၣ်ဖိခွါဧၢတဲ, ဒီးနဘၣ်မနုၤလဲၣ်နီၤ, တဘျီဒီး ကၠီၤမီၤဒီးတစံးဆၢတၢ်နီတမံၤမံၤဘၣ်နီၤ, ဘၣ်မနုၤအဃိ တၢ်ကၠီၤမီၤဒီးတၢ်ပျံၤဘၣ်ဒၣ်လၢဖးယံာ်လံဒီး, ဒီးထံၣ်ဘၣ်ဒၣ်ယၤလီၤဒီး အဝဲဒီးထီၣ်စိၣ်လိာ်ဝဲသ့နီၤ, တဘျီဒီး အမိၢ်ဒီးသံကွၢ်လဲၤကိးနီၤ, အမိၢ်တဲအီၤ ဖိခွါနဘၣ်မနုၤလဲၣ်နီၤ နတဲဆၢဒံး, မ့မ့ၢ်ကၠီၤမီၤဒီး အဝဲတတဲဆၢဘၣ်နီၤ, ဘၣ်မနုၤအဃိလဲၣ်န့ၣ် အဝဲပျံၤတၢ်ဆိကမိၣ်လၢတၢ်တဒုန့ၣ်ဒီး ဟဲပိာ်အခံလီၤနီၤ, ဒီးဖဲလီၤဒီး အဝဲထီၣ်မံနီၤလၢအလီၢ်နီၤ, ဒီးကသါဟုကသါဟဲန့ၣ်, ဒီးကသါအိၣ်ဘှံးဝဲတကၠိဘျီဒီး ဖဲလီၤဒီး အဝဲအကသါဝဲ ပိာ်မးလီၤဒီး အမိၢ်ပၢ်န့ၣ်က့ၤသံကွၢ်ဒီးနီၤ, အမိၢ်ပၢ်သံကွၢ်လီၤဒီး ဖဲလီၤဒီး အဝဲတဲအမိၢ်ပၢ်နီၤ, တဲဒၣ်အမိၢ်ပၢ်ဧၢတဲ, အံၤဒုးတဲသးလဲၤခွဲးအီၣ်တဟါညါအံၤနီၤ, ဒီးသးထံၣ်ပသ့ဒီးတၢ်တဒုဒီး ဖးဒိၣ်ကံနီၤ, ဒီးမဲာ်ဂီၤကၠီၣ်ကနၤလီၤ အမဲသ့ၣ်လီၤကစဲနီၤ, တကးဒံးဘၣ်န့ၣ် အလီၤပျံၤလီၤဖုးနီၤ, မၤသးဒ်သိးအတၢ်ကအီၣ်သးလီၤနီၤ, ဒီးတကးဒံးဘၣ်န့ၣ် သးဆိကမိၣ်ဒီး တဘျီဒီး အတၢ်အီၣ်ဘၣ်သးလံနီၤ, သးဟဲက့ၤဒီး သးဟဲက့ၤလီၤဒီး သးဆိကမိၣ်လၢ အတၢ်တပိာ်သးခံဘၣ်နီၤ, ဒီးသးဝံထီၣ်သးကုသးဟဲက့ၤကရီကဒါလီၤဒီး သးဟဲက့ၤဒီးသးဆိကမိၣ်ဝဲလၢ သးပျံၤတၢ်အဂ့ၢ်န့ၣ်နီၤ, ဒီးဖဲန့ၣ်ဆၢကတီၢ်ဒီး တဲဝဲဒၣ်ကုတဒုန့ၣ် ဃၢထီၣ်ဃၢထီၣ်တကးဘၣ်န့ၣ် လၢကုပူၤနီၤ တၢ်ကအု တီၣ်ထီၣ်ဝဲအဃိနီၤ သးတဂ့ၤလီၤတဲ, တဘျီဒီးအမိၢ်ပၢ်တဲဘၣ်နီၤ, မိၢ်ပၢ်တဲအီၤ သးတဲနၤလံမ့ၢ်ယါ ဖိခွါ, တၢ်လၢတၢ်တလိၣ်န့ၣ်ဒီး လၢသ့လၢပှဲၤဒီးတလိၣ်လဲၤဘၣ်နီၤ, ဒီးတၢ်အိၣ်နီၢ်ကီၢ်လီၤ, တဲပြဲၢ်သ့ၣ်တဖၣ်န့ၣ်ဒီးလီၤတၢ်နီၤ, အဃိန့ၣ်ဒီးပတဲနၤတန့ၢ်ဒီး, လီၤဒီးအဝဲတဲဝဲမိၢ်ပၢ်နီၤ, တဲသးဆိကမိၣ်လၢ အတအိၣ်ဘၣ်နီၤ, ဘၣ်မနုၤအဃိလဲၣ်န့ၣ် တၢ်လၢတၢ်သ့ၣ်တဖၣ်န့ၣ် အသးတထံၣ်န့ၢ်သးမဲာ် နီတဘျီဘျီအဃိနီၤ သးနၢ်ဟူယဲလီၤနီၤ, လၢသးနီၢ်ဆံးဆံးဂၤအဃိန့ၣ် သးနၢ်ဟူလၢတဲပြဲၢ်တဲပြဲၢ်လီၤနီၤ, ဒီးသးနီၢ်ဒိၣ်သနာ်က့ သးတထံၣ်ဘူးနီတဘျီဘျီအဃိနီၤ, ဒီးသးဆိကမိၣ်သးကလဲၤပၠးန့ၢ်ယၤ တဘျီဒီးသးထံၣ်လၢ သးမဲာ်ချံလၢအဃိန့ၣ်ဒီး သးကလၤဒီးကဟးဘၣ်မၤသးလီၤနီၤ, တဘျီန့ၣ်ဒီး အမိၢ်အပၢ်ဒီး ဘၣ်ယိၣ်န့ၢ်တၢ်လၢအဖိခွါဂီၢ်ယံၤ, လီၤဒီးအမိၢ်အပၢ်တဲက့ၤဘၣ်န့ၣ်, မိၢ်ပၢ်တဲအီၤ ဖိခွါဧၢ, ဒီးလၢခံလၢလာ်ဒီး တလိၣ်လဲၤလီၤနီတဘျီဘျီဘၣ်ယါနီၤ, ဘၣ်မနုၤအဃိလဲၣ်န့ၣ်ဒီး ဒ်နထံၣ်တၢ်ယၤအသိးနီၤ, ဒီးနမ့ၢ်လဲၤလၢခံလၢလာ်ဒီး ဘၣ်ယိၣ်လၢ အဝဲကဖီၣ်နဝံနကလၤနီၤ, လီၤဒီးအဝဲတဲအမိၢ်ပၢ်အၢတဲ, သးတလဲၤလီၤဘၣ်နီၤ, ဒီးသးမ့ၢ်လဲၤဒီးသးတလဲၤတဂၤလီၤညီက့ဘၣ်. တဘျီဒီး အဝဲတဲပၠးန့ၢ်အမိၢ်ပၢ်တၢ်ဂ့ၢ်တၢ်ကျိၤဝံၤလီၤဒီး, ဒီးဖိမုၣ်လၢအဆၢကတီၢ်ဘၣ်လီၤလၢမံလီၤဒီးမံဝဲန့ၣ်, တုၤမ့ၢ်လၢမံဂဲၤဆၢထၢၣ်လီၤဒီးနီၤ, လီၤဒီးအဝဲတဲအမိၢ်န့ၣ်, တဲအမိၢ်တဲ, ဒီးသးကလဲၤကွၢ်ညီသးကုတဒုန့ၣ်ထံၣ်တဲ, ဒီးသးတၢၤသးကုမဟါတဒုန့ၣ်, လီၤဒီး အဝဲမိၢ်တဲဘၣ်န့ၣ် ဒီးနလဲၤတဂၤဘူးဧါနီၤ, အၢတဲ, သးလဲၤဘူးလီၤတဲ, ဘၣ်မနုၤအဃိလဲၣ်သးတၢၤသးကုအီၤဒီးဖဲကျဲကပၤနီၤ, ဒီးတယံာ်ယံာ်ဘၣ်, ဒီးဖဲလီၤဒီး အဝဲထုးလီၤဒီးလဲၤဝဲန့ၣ်, ဒီးအဝဲလဲၤကွၢ်က့ၤဝဲအကုနီၤ, အကုန့ၣ်ဒီး တၢ်လီၤကမၢကမၣ်လၢအဂီၢ်လီၤ, ဘၣ်မနုၤအဃိလဲၣ်န့ၣ်, လၢအကုတဒုန့ၣ်အပူၤနီၤ အဝဲထံၣ်ဝဲလၢတၢ်သွံၣ်အဃိန့ၣ်နီၤ, လီၤဒီးအဝဲဒီးတဟံးက့ၤလီၤအကုဘၣ်, တဘျီဒီးအဝဲဟဲက့ၤကဒါလၢအဒဲလီၤ, တုၤမ့ၢ်ဟဲက့ၤကဒါလၢအဒဲလီၤဒီး ဖဲလီၤဒီး အမိၢ်ဒီးတဲဝဲအီၤန့ၣ်နီၤ, အမိၢ်တဲအီၤဒီး ဖိခွါနကုမၢ်နီၤ, အၢ တဲဝဲ သးတဟံးကွံာ်လီၤညီဘၣ်နီၤ, ဘၣ်မနုၤအဃိလဲၣ်တၢ်မၤသးဒီး လၢသးအဂီၢ်န့ၣ်လီၤလးဒိၣ်မးနီၤ, ဒီးမဟါကဒီးသးတခွဲးအီၤဒီးတန့ၢ်ဝဲညၣ်နီတဘ့ၣ်ဘ့ၣ်ဘၣ်နီၤ, ဒီးသးလဲၤကွၢ်သးကုတနံၤညါဒီး က့ၤလီၤတၢ်သွံၣ်တၢ်သွဲအဃိန့ၣ်ဒီး သးတဟံးကွံာ်လီၤဘၣ်နီၤ, ဒီးသးတၢ်က့ၤအီၤလံ. လီၤဒီးအမိၢ်ဒီးတဲဝဲန့ၣ် တလိၣ်ဟံးလၢၤဘၣ်နီၤ, ဘၣ်မနုၤအဃိလဲၣ်န့ၣ် ကဲဒၣ် သဲပြဲၢ်လၢအလီၢ်နၤတဒုန့ၣ် ဘၣ်သ့ၣ်န့ၣ် အဝဲကအိၣ်လၢနကုၢ်ပူၤနီၤ. လီၤဒီးအဝဲအမိၢ်ဒီး တဲက့ၤဝဲလၢအဂ့ၤန့ၣ်နီၤ. လီၤဒီးအဝဲတဲအမိၢ် တဲသးတလီၤကီယံာ်ဘၣ်နီၤ. လီၤဒီး ဒီဖိမိၢ်ဒီဖိပၢ်လၢ်န့ၣ်ဒီး အဝဲတဲက့ၤဝဲဒၣ် အဖိခွါန့ၣ်နီၤ, တဲအဖိခွါဧၢ တဲ, ဒီးစးမုၢ်တနံၤညါ ဒီးခါဆူညါနီၤ, မ့ၢ်သ့ဒုဒီး တလိၣ်လဲၤအီၤနီတဘျီတဂ့ၤနီၤ, ဘၣ်ဃးတၢ်လီၢ်တတီၤန့ၣ်ဒုး. လီၤအဝဲတဲဝဲအမိၢ်န့ၣ် သးတလဲၤအီၤနီတဘျီဘျီဘၣ်နီၤ. ဒီးဖဲလီၤဒုဒီး ကၠီမီၤနီၤ အဝဲတဲဒၣ်တဲဘၣ်ဃးလၢသဲပြဲၢ်နီၤ, ဒီးသးထံၣ်သးမဲာ်အဃိန့ၣ်ဒုး သဲပြဲၢ်ဒုးအိၣ်ဝဲသပှၢ်ကတၢၢ်လီၤနီၤ. အဃိန့ၣ်ဒုးဒီး တၢ်လၢသဲပြဲၢ်န့ၣ်ဒုး ပှၤတဲသဲပြဲၢ်တအိၣ်ဘၣ်န့ၣ်တမ့ၢ်ဘၣ်နီၤ, ဒီးသဲပြဲၢ်န့ၣ်ဒုး သးထံၣ်သးမဲာ်အဃိန့ၣ်ဒုး ဒီးသးတလံၣ်သးတလီၤတၢ်ဘၣ်နီၤ, သဲပြဲၢ်ဒုးအိၣ်သပှၢ်ကတၢၢ်လီၤ သးတူၢ်ဘၣ်သးကစၢ်နီၤ. ဒီးဖဲန့ၣ်ဒီးကတၢၢ်ညါဝဲယံလီၤနီၤ. ဒီးဒီပုၢ်ဝဲၢ်မုၢ်အဖါတံၢ် လၢဒိကနၣ်ဘၣ်အံၤသဲပြဲၢ်ဖိနီၤ, တဲဒုးမ့ၢ်လီၤတဲာ်မ့ၢ်ကမၣ်တခီဒုဒီးဝံသးစူၤနီၤ. အဃိန့ၣ်ဒီး ဒီပုၢ်ဝဲၢ်မုၢ်အဖါတံၢ်ကိးဒံနီၢ်ဂၤဒဲး ဒီး ကမၤန့ၢ်အီၣ်ကဲနီၤ, ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဂၤဒဲး, နၤလၢအဂ့ၤ, တၢ်ဘျုး.